ဟါလၢအဂ့ၤ တံၤသကိးသ့ၣ်, တတဲလီၤဘၣ်တၢ်ကစီၣ်လၢပှၤကညီကျိာ်ဘၣ် တဘျုးသီလံ. တနံၤညါအံၤ ဘၣ်မၤလၢပှၤကညီကျိာ်ကဲးဖိ, ဂ့ၤဂ့ၤ ပှၤကွၢ်နီၣ်ကညးတဘၣ်လၢၤဘၣ် ခဲကီး ပှၤကိးဘၣ်ဖုယၤလၢယိၤဖုပှၢ်ကီး တဲလၢပှၤကညီကျိာ်တစဲးဖိတနံၤညါအံၤ တၢ်ဂ့ၢ်တၢ်ကျိၤလၢယကဟဲတဲန့ၣ်နီၤ ဘၣ်ထွဲဘၣ်ဃးဒီးတၢ်ဂ့ၢ်တခါအံၤ ယကဒုးကွၢ်ဒီပုၢ်ဝဲၢ်ထံၣ် ပို့ဆောင်တာဖြစ်ပါတယ်။ ဒီမှာတော့ ကရင်တိုင်းရင်းသား တၢ်တခါအံၤ 300-400 လောက် ငယ်တွေကတော့ တၢ်တခါအံၤန့ၣ် ယကွၢ်န့ၣ် ယကနၣ်ပယီၤကျိာ်တသ့ဘၣ် တၢ်လၢယၤ ယဖးနးညါ, ဘၣ်ဆၣ်နာ်က့ဒီးန့ၣ် ယကွၢ်ဒီး တိခိၣ်န့ၣ် ဘၣ်ယသူၣ်ဘၣ်ယသးမုာ်မး, ယကွၢ်နာ်က့ယနၢ်တပၢၢ်ဘၣ်မး, လၢယကျိာ်ကျါဒၣ်ယဲန့ၣ် ပှၤယကွၢ်ယသူၣ်ခုသးခုဂ့ၤမး ယထံၣ်ပှၤကညီသ့ၣ်တဖၣ်န့ၣ် ကူကၤထီၣ်ကညီဆ့ကူဆ့ကၤ မတုၤမတၤ ပာ်ဖှိၣ်ထီၣ်သးဒီးဟဲတီဝဲဒၣ်စီၤပၤအူကၠံ အဂီၤစိးပျၢ်မး, ဟဲကၠီၤဝဲဒၣ်စီၤပၤအူကၠံအဂီၤစိးပျၢ်န့ၣ် လၢတၢ်ပျီပူၤ ဟဲတပျၢ်ဃီန့ၣ် ဒီးတၢ်သူၣ်ဖှံသးညီနီၤ ဒီးတမိၢ် ဒီးတၢ်ဂဲၤကလံၣ်မတုၤမတၤသ့ၣ်တဖၣ်, ပကတဲတ့ၢ်မးလၢ မၤဝဲဒၣ်ဒ်သိးဒီးမိၢ်တခါမးနီၤ တၢ်လၢအရ့ဒိၣ်တခါမိၢ် ဒ်သိးဒီးမိၢ်အလုၢ်အလၢ်တခါ မူးမူးနီၢ်နီၢ် ဟဲဝဲဒၣ်လၢတၢ်သူၣ်ဖှံသးညီ, ဒီးဘၣ်ဆၣ်ဒီးတုၤမ့ၢ်လၢယကွၢ် video တခါန့ၣ် ယံာ်ထီၣ်ယံာ်ထီၣ်တစဲးဘျီ ဟ့ၣ်တၢ်တခါအံၤ တမ့ၢ်တၢ်လၢၤဘၣ်. ယကနၣ်န့ၣ် ယကနၣ်ဒီးယကနၣ်တသ့ဘၣ်မးနီၤ ဘၣ်ဆၣ်နာ်က့ဒီးန့ၣ် ယကွၢ်ယတယာ်န့ၣ်ဘၣ်ဒီး တၢ်ကီတၢ်ခဲကအိၣ်ထီၣ်တခါ, ဘၣ်မနုၤအဃိသတးလဲၣ် ယကွၢ်တၢ်န့ၣ်ဒီး တဘၣ်ဘျီးဘၣ်ဒါဘၣ်ယၤလၢၤဘၣ်. ဒီးခီဖျိလၢပထံၣ်ဘၣ်လၢ အတၢ်ဝဲန့ၣ် ခီပညီမ့ၢ်ဆီလီၤဝဲတန့ၢ်ဘၣ်ခီဧါနီၤ ဘၣ်ဆီတလဲကဒါက့ၤမီၤတကါ လၢတၢ်န့ၣ်အဃိန့ၣ်ဒီး ယကနၣ်န့ၣ် ယကနၣ်တသ့ဘၣ် ပယီၤကျိာ်န့ၣ်, ဒီးဖဲ မဟါတဟါတနံၤဒီး ယတဲသကိးဘၣ်တၢ်ဒီးဒ့ဖိတဂၤ, ယသံကွၢ်အီၤဘၣ်ဃးဒီးတၢ်ဂ့ၢ်တခါအံၤ, အဝဲတဲပယီၤဖုၣ်ဖုၣ်ကိာ်ဖိလၢတဲဒၣ်အီၤ တဲဝဲဒၣ် လၢပှၤကလဲၤဆီလီၤဝဲဒၣ်စီၤပၤအူကၠံ အဂီၤစိးပျၢ်န့ၣ် ပယီၤတအဲၣ်ဝဲဒၣ်ဘၣ် လၢတၢ်လီၢ်အဝဲန့ၣ်, လၢတၢ်န့ၣ်အဃိသတးဒီး ပသ့ၣ်ညါက့ၤ ပသ့ၣ်ညါက့ၤလၢ okay ခီဖျိလၢပယီၤတအဲၣ်ဘၣ်အဃိသတးဒီး ဆီလီၤဝဲဒၣ်စီၤပၤအူကၠံအဂီၤစိးပျၢ်န့ၣ်တန့ၢ်ဘၣ် ဖဲတၢ်လီၢ်အဝဲန့ၣ်, ပမ့ၢ်ဘၣ်ကွၢ်ကဒါက့ၤဒီးလၢအဂၤတကပၤကဒီးန့ၣ် ယသးကညီၤဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ လၢ အလဲၤလီၣ်ဖျါထီၣ်အသးဖဲန့ၣ် အိၣ်ဒီးတၢ်သူၣ်ခုသးခုဒိၣ်မး လၢကဆီလီၤဘၣ်ဝဲဒၣ်ပှၤလၢအအဲၣ်ဝဲဒၣ်တဂၤန့ၣ်အဂီၢ် ဖဲတၢ်လီၢ်လၢဘၣ်တၢ်ပာ်ပနီၣ်ဃာ်အီၤအလီၢ်န့ၣ်, ဘၣ်ဆၣ်ဒီးလၢခံဒီး ပယီၤန့ၣ်တအဲၣ်ဝဲဒၣ်ဘၣ်. ခီဖျိလၢပယီၤတအဲၣ်ဘၣ်အဃိသတးဒီး ဒီးပထံၣ်ဘၣ်စ့ၢ်ကီးလၢ ပခၢၣ်စး လၢအမ့ၢ်ပသုးမုၢ်သံၣ်ဘိဧါ တနီၤနီၤဟဲတဲသကိးတၢ်ဒီးပယီၤစ့ၢ်ကီး, တဲသကိးတၢ်ဒီးပယီၤဒီး ပယီၤတအဲၣ်ဘၣ်ဒီး အခီပညီမၤဝဲဒၣ်တသ့ယံၤဘၣ်ယကွၢ်ဃီ, လၢတၢ်န့ၣ်အဃိဒီး ပတပာ်ဒ့ၣ်ပာ်ကမၣ်လၢၤဘၣ်, ပတပာ်ဒ့ၣ်ပာ်ကမၣ်လၢၤဘၣ်, ဒီး ဘၣ်ဆၣ်နာ်က့ဒီး ပသးဒ်ပသးတမုာ်ဘၣ်, တၢ်ဂ့ၢ်တခါန့ၣ် ပကွၢ်ဒီးမး, ဒီးဒ်သိးဒီးယတဲတ့ၢ်လံလၢအပူၤကွံာ်န့ၣ်လီၤ, တၢ်လၢပယီၤန့ၣ် အတၢ်သူၣ်တီသးလိၤဒီးကလုာ်ဒူၣ်သ့ၣ်တဖၣ်တအိၣ်ဘၣ်, အတၢ်သူၣ်တီသးလိၤဒီးပဝဲပှၤကညီန့ၣ်တအိၣ်ဘၣ်, အသူၣ်မ့ၢ်တီအသးမ့ၢ်လိၤဒီးပဝဲဒၣ်ပှၤကညီအံၤန့ၣ် ယကတဲနၤဒီပုၢ်ဝဲၢ်သ့ၣ်, စီၤပၤအူကၠံအဂီၤစိးပျၢ်အံၤန့ၣ် အဂီၤလၢကဘၣ်တၢ်ဟဲဆီလီၤအံၤန့ၣ် ကဘၣ်ဟ့ၣ်ဝဲအခွဲးသု, အအံၤမ့ၢ်ဟ့ၣ်ဝဲခွဲးတဘူၣ်ဒီး ဘၣ်မနုၤဒ်လဲၣ် အကဲတၢ်ဂီၤစိးပျၢ်တခါလီၤဒီး အခီပညီန့ၣ်ဒီး အဲၣ်လီၤဒၣ်တၢ်ထဲအသးလီၤမး မ့ၢ်တဲလိာ်တၢ်လၢပယီၤန့ၣ်, မ့မ့ၢ်အသုဝဲမ့ၢ်ကမၤဃီန့ၣ် ပှၤကညီကဘၣ်ပျဲအီၤခဲလၢာ်, ပှၤကညီကဘၣ်ပျဲအီၤခဲလၢာ်, မ့မ့ၢ်လၢပှၤကညီဘၣ်သးဃီန့ၣ် တဟ့ၣ်နီတစဲးဘၣ်, ထဲန့ၣ်န့ၣ်တယာ်ဘၣ်လံဒီပုၢ်ဝဲၢ်သ့ၣ်ဧၢ, တၢ်ဃိဒီးနကလဲၤတဲတၢ်မုာ်တၢ်ခုၣ်န့ၣ် ဆိကမိၣ်မ့ၢ်ဂ့ၤစဲးဖိ, အဝဲန့ၣ် ပတဘၣ်သးတဲတၢ်ထီလၢၤဘၣ် ခဲကီးပမ့ၢ်တဲထီန့ၣ်ဒီး ပှၤတနီၤကနၣ်ဝဲဒၣ်တဘၣ်ဘၣ်, ပှၤတနီၤကနၣ်တဘၣ်ဘၣ်, ဘၣ်ဆၣ်နာ်က့ဒီးတၢ်ဖျၢဖျါခြၢကလာ်လံ အမ့ၢ်တဲလိၤလိၤ, အမ့ၢ်အဲၣ်နၤ မ့ၢ်ယူးယီၣ်ပာ်ကဲနၤ အသူၣ်မ့ၢ်တီအသးမ့ၢ်တီဒီးနၤန့ၣ် အကဘၣ်အဲၣ်ဝဲသု, မ့ၢ်ယၤ ကဘၣ်မၤပိာ်ထွဲဝဲနသးတမံၤမံၤက့, အအံၤဒီးတၢ်လၢနဘၣ်သးဒီးတၢ်တမျိုးမးတဟ့ၣ်နၤ, အိၣ်ဒၣ်ထဲနဘၣ်လူၤဘၣ်အသးလဲၤလဲၤ နလဲၤမၤတၢ်မုာ်တၢ်ခုၣ်ဒီး အဝဲအမုာ်ခုၣ်လၢပယီၤအဂီၢ်န့ၣ် တၢ်ပယီၤဒီးတၢ်အန့ၢ်ဘၣ်ဝဲတၢ်ကိးမံၤကိးက့လၢအဃ့ဝဲဒၣ်, လၢဝဲဒၣ်ပဃ့ဝဲဒၣ်အဝဲဆ့ၣ်တအၢနၢ်မးမး တမၤပိာ်ထွဲဒ်သိးဒီးပတၢ်ဃ့နီတမျိုး, တၢ်အဃိသတးန့ၣ်ဒီး တၢ်ထဲန့ၣ်ဒီးတၢ်ပထံၣ်အဆၢဖျါလံ, အဆၢဖျါလံ, ဘၣ်ဆၣ်နာ်ဒီးခိးကွၢ်ကွၢ်ဒံး, ပနာ်ဒီးပနာ်န့ၢ်လၢပခိၣ်ပနၢ်သ့ၣ်တဖၣ်မး, ကဘၣ်မ့ၢ်ပှၤလၢ ပခိၣ်ပနၢ်ဒီးမ့ၢ်ပှၤလၢအလဲၤဟီနၤဃီ, ပနာ်လၢပခိၣ်ပနၢ်ကဘၣ်မ့ၢ်ပှၤလၢအမူးနီၢ်နၤဃီလီၤ. ဘၣ်မနုၤဃိသတးလဲၣ် တၢ်အဝဲ ပကတဲတ့ၢ်မးလၢ ယိၤတဲဝဲဒၣ် สมัครใจ မးနီၤ, စမးကၠဲ မုာ်သး, မုာ်သးဟ့ၣ်လီၤအသးတ့လံ လၢကမၤတၢ်လၢအထံကီၢ်ဒီးအပှၤကလုာ်အဂီၢ်, ဒီးယဆိကမိၣ်သးလၢ ကမၤဝဲဒၣ်သ့လီၤအသးနီၤ. နတၢ်သ့တၢ်ဘၣ်ကဘၣ်အိၣ်ဒၣ်ဃီ, နတၢ်သ့တၢ်ဘၣ်မ့ၢ်တအိၣ်ဘၣ် နမၤတၢ်လၢနထံကီၢ်နပှၤကလုာ်အဂီၢ် ကဲထီၣ်ဝဲလဲၣ် မ့ၢ်ယၤ, ဒီးမၤမ့ၢ်တသ့ဘၣ်ဒီး တဲတဘၣ်ဘၣ်နီၤ, မၤမ့ၢ်တသ့ဘၣ်ဒီး မၢက့ၤပှၤဂၤမၤဝဲသု, ယဆိကမိၣ်သးပှၤသ့ပှၤဘၣ်အိၣ်ဒီဒူၣ်ညါ, တၢ်အံၤဒီးတဲညီထဲန့ၣ်လီၤအသးနီၤ, တဲအါဂီၢ်ကဖးထီဖးယွဲၢ်ဒီး, ဘၣ်ဆၣ်နာ်က့ဒီး OK ပခိၣ်ပနၢ်ဒီး ပနာ်န့ၢ်အီၤဒ်သိးယတဲမုၢ်ကီၢ်န့ၣ်လီၤ, ပနာ်လၢအဝဲဒၣ်ကကျဲၤတၢ်လၢအဂ့ၤကတၢၢ်လီၤ. ဒီးဘၣ်ဆၣ်နာ်က့ဒီး ဒ်သိးဒီး စီၤဘးအူကၠံအဂီၤစိးပျၢ်တခါအံၤဒုး အနီၢ်ကီၢ်ဒီး ပကတဲတ့ၢ်မးလၢခိၣ်နၢ်မ့ၢ်အိၣ်ဒီးအတၢ်သ့တၢ်ဘၣ်တပှၢ်ကတၢၢ်, တဲတၢ်, အခီပညီအတၢ်ကတိၤမ့ၢ်အိၣ်ဒီးအစိကမီၤ, ဒီးဃ့တၢ်လၢအပှၤကလုာ်အဂီၢ်မ့ၢ်န့ၢ်ဘၣ်ဖုးတပှၢ်ကတၢၢ်ဒီး ယဆိကမိၣ်ထဲ အဝဲစီၤဘးအူကၠံအဂီၤစိးပျၢ်တခါအံၤဒုး ကြၢးဘၣ်လၢဆီလီၤန့ၢ်မုာ်နၤ, လၢအဂုၤအဂၤန့ၣ်ဒီး ပတတဲညီလၢၤဘၣ်. တၢ်နီၢ်ကီၢ်န့ၣ် တၢ်လၢပဃ့န့ၣ်အိၣ်ဒီဒူၣ်ညါ, ယဆိကမိၣ်သးလၢပယီၤန့ၣ် အတကနၣ်ဃုာ်ပှၤဘၣ်, နတဲလၢနၢ်စ့ၣ်အဟးထီၣ်လၢအနၢ်ဆွဲလီၤ. ယကွၢ်ကွၢ်န့ၣ်ဘၣ်ယတၢ်မၤသးဘၣ်ယၤကန့ၣ်လီၤ. လၢတၢ်န့ၣ်အဃိသတးဒီး ယသးကညီၤဘၣ်က့ၤပုၢ်ဝဲၢ် မိၢ်ပၢ်သ့ၣ်တဖၣ်လၢလဲၤသူၣ်ဖှံလဲၤသးညီ လၢပှၤကလဲၤဆီလီၤဝဲဒၣ်စီၤဘးအူကၠံအဂီၤစိးပျၢ်တခါအံၤန့ၣ်, လဲၤဂဲၤကလံၣ်ဒိအိၣ်ဒီးတၢ်သူၣ်ဝံၣ်အိၣ်ဒီးတၢ်သူၣ်သးဆၢ, သူၣ်မံသးမုာ်သူၣ်ခုသးခုကိးဂၤဒဲးလီၤ. ကတၢၢ်ကတၢၢ်ဘျီဒီး ကဲထီၣ်တၢ်နီတမံၤလၢၤဘၣ်, သူၣ်ခုသးခုခီလီၤလီၤ. အဃိသတးဒီးအဝဲန့ၣ် နဆိကမိၣ်ကွၢ်ကဒါက့ၤထံဃဲးဃဲး, လီၤသူၣ်ကညီၤလီၤသးကညီၤဘၣ် ပပုၢ်ပဝဲၢ်သ့ၣ်တဖၣ်န့ၣ် ဒိၣ်မး, လီၤသးကညီၤဒိၣ်မးလီၤ. အဃိသတးဒီး အဝဲအံၤန့ၣ် ပသးတမုာ်ဘၣ်, ပသးတမုာ်ဘၣ် ပတဲလိၤလိၤလီၤမးနီၤ. ဘၣ်ဆၣ်နာ်က့ဒီး ပမၤတဘၣ်ဘၣ်, ပသးတမုာ်ဘၣ်နာ်က့ ပမၤတဘၣ်ဘၣ်. တၢ်ခဲလၢာ်ခဲဆ့ဒီး တကဲထီၣ်ပာ်ထီၣ်ဘၣ်ဒီး ပမၤတသ့လၢၤဘၣ်. ဒီးဒ်သိးဒီး KPTV တဲဝဲဒၣ်ဒီး ယကနၣ်န့ၣ် အဘၣ်က့ၤတဲဝဲဒၣ်လၢ ပယီၤတၢ်မၤတဘျီညါအံၤန့ၣ် မၤသးဒ်သိးဒီး အမၤဘျီၣ်ပှၤကညီမဲာ်န့ၣ်လီၤ တဲဝဲဒၣ်. အဝဲန့ၣ်န့ၣ် ယကနၣ်ဘၣ်သပှၢ်ကတၢၢ်လီၤ. ဒ်သိးဒီးယတဲတ့ၢ်လံမုၢ်ကီၢ်န့ၣ်လီၤ. ပယီၤဒီးသူၣ်မ့ၢ်တီသးမ့ၢ်လိၤဒီးပှၤဒီး ကဘၣ်ပျဲဝဲပှၤတမံၤမံၤယ့ၢ်သုနၤ. အံၤခါဒီးတၢ်တပျဲညီပှၤနီတမံၤဘၣ်မံၤလၢကဲဆီးကဲန့ၣ်မံၤဒီး ယကနၣ်တၢ်တခါဒီး ဖုၣ်ထီၣ်လီၤလီၤရးတလၢလံနၤ. အခီပညီ ပဃ့ထီၣ်တၢ်တခါ ပဃ့ထီၣ်တၢ်တခါတခါန့ၣ် ယတထံၣ်လၢအကဲထီၣ်ပာ်ထီၣ်လီၤတံၢ်လီၤဆဲးနီတမံၤဒံးဘၣ်. ဒ်သိးဒီးယတဲအပူၤကွံာ်မုၢ်ကီၢ်အသိးန့ၣ်လီၤ. အဝဲအံၤန့ၣ်ဒီး ယပာ်ဖျါထီၣ်ယတၢ်ထံၣ် ယဲဒၣ်တဂၤ ဘၣ်ဃးဒီးစီၤဘးအူကၠံ အလၢစီၤပျၢ် တနံၤညါအံၤဒီး ယကတဲဒၣ်တၢ်ထဲအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.